လၢဝံ, နဝဲမၤအီၤလၢ ဃ့မဲာ်ဖီဟီ, မၤအီၣ်စံးဘှီယံၤလၢဃ့မဲာ်ဖီနီၤ, မၤအီၣ်လီၤအီၣ်လီၤ. မၤဖးဒိၣ်ဧါ, အါက့အီၣ်ဝဲဒၣ်, မၤမ့ၢ်ဒိၣ်ဒီး အသီဒိၣ်ကနၣ်မုာ်ဝဲ, မၤဒိၣ်ဒိၣ်ဒီး, 1 ကံလိ 1 ကံလိပှဲၤဘၣ်လီၤအံၤ, မၤန့ၢ်လံဧါ, 1 ကံလိဆါလဲၣ်, ဟါ, 11, လဲၣ်, မိၢ်မိၢ်တၢ် နဲတၢ်မး, လၢတဲပူၤန့ၣ်, အဝဲန့ၣ်ဒီးတဲလံနီၤ, အဒဲမၤစီၤဘီဖျၢၣ်နီၤ, မၤစီၤဘီနီၤ မၤအီၣ်လီၤအီၣ်လီၤ, ဆံးဆံးဖိလီၤနီၤ, ဘိကန့ၢ်စီၤဘီဖျၢၣ်လံဧါ, န့ၢ်လံနီၤ, ဟဲ နအီၣ်လီၤ, ဖးဒိၣ်န့ၣ်, ဒိၣ်ထီၣ်ဆံးလီၤ, ဒိၣ်ထီၣ်ဆံးလီၤ, မ့ၢ်တပ့ၤယၤလၢန့ၣ် တအံၣ်လီၤ တလဲၤလီၤ.